ကဟ့ၣ်ပှၤတၢ်ကစီၣ်လၢဖံဖံသရၣ်မုၣ်ဆၣ်ဂ့ၤဒိၣ်န့ၣ်လီၤ. အဆိန့ၣ် စံးဘျုးကစၢ်ယွၤလီၤ. ပဘၣ်ဟံးန့ၢ်မူဒါတဂၤတမံၤတဂၤတမံၤဘၣ်နီၤ. တနံၤညါပဘါယွၤလၢဂီၤပတုၤလၢဟါန့ၣ် မုာ်ဒိၣ်မးန့ၣ်လီၤ. ဘၣ်ဆၣ်ဒီး ယအဲၣ်ဒိးတဲဒံးဘၣ်နီၤ, ယအဲၣ်ဒိးတဲလီၤယသးလီၤ. ယတၢ်ကတဲာ်ကတီၤယသးဒုး ယဟဲကတဲာ်ကတီၤယသးလၢတၢ်သ့ၣ်ညါယွၤ ဘၣ်ဆၣ်ဒီးတုၤလၢအံၤန့ၣ်န့ၣ် မ့ၢ်လၢတၢ်ဖိသၣ်တၢ်ထုကဖၣ်မ့ၢ်နီၤ, ယသးပ့ၤနီၣ်ယသးဖဲလၢယချုးလံာ်စီဆှံလၢယကတဲန့ၣ်န့ၣ် ယသးညါန့ၣ် ယထံၣ်တၢ်သ့ၣ်ညါယွၤဒီး ယဃ့တၢ်သ့ၣ်ညါ ယဃုထၢတၢ်သ့ၣ်ညါယွၤ, ဘၣ်ဆၣ်ယတုၤလၢ Sunday school တၢ်ဒီးတကဲထီၣ်ဒံးဘၣ်နီၤ, ပကတဲဒၣ်တၢ်ထုကဖၣ်အဂ့ၢ်အကျိၤလီၤန့ၣ် ယကွၢ်လီၤလံာ်ညါဝဲန့ၣ် ယထံၣ်ဘၣ်လၢ တၢ်ထုကဖၣ်အသဟီၣ်အဃိန့ၣ်နီၤ, Sunday school န့ၣ် ယဖးလံာ်တဖျၢၣ်တမှဲး ယအယိာ်တယဲတတုၤ, အိၣ် မုၢ်ဆါဃီယဖးဆူန့ၣ်တကဘျံးဆံတကဘျံး, ဒီးဖဲမုၢ်ဂၤယဖးတစဲးဘၣ်နီၤ, တၢ်လၢယဖးအီၤန့ၣ်န့ၣ် ဒ်ယနၢ်ပၢၢ်အသိးန့ၣ် ယကတဲဘၣ်သုန့ၣ်လီၤ. တမ့ၢ်ယတၢ်အိၣ်ကတဲာ်ကတီၤသးအလၢပှဲၤဘၣ်. ပကဲဖံ ပကဲသရၣ်မုၣ် ပကဲပှၤသးပှၢ်န့ၣ်နီၤ ပလိၣ်ဒံးအါမးန့ၣ်လီၤ. အဃိဒီး တၢ်ကတိၤအဆိန့ၣ်န့ၣ် ယနၢ်ပၢၢ် ယဆိကမိၣ်ဒ်သုကနၢ်ပၢၢ်စ့ၢ်ကီးယၤန့ၣ်လီၤ. ဒီး ပန့ၢ်ဘၣ်တၢ်ခွဲးတၢ်ယာ် လၢပလီၢ်ပကျဲဒၣ်ဝဲဆူၣ်န့ၣ် ပမၤသကိးဘၣ်တၢ်အဃိန့ၣ် မုာ်ဒိၣ်မးလီၤ, ပျီဒိၣ်မးလီၤ. ဆူညါစ့ၢ်ကီးန့ၣ် ပကထဲးဂံၢ်ထဲးဘါ မၤသကိးဒံး, ယဲန့ၣ်ယအါ ယဂံၢ်ယဘါအိၣ်လၢယဖိမုၣ်သ့ၣ်တဖၣ်မ့ၢ်နီၤ, လၢဖိမုၣ်လၢ Sunday school သရၣ်မုၣ်သ့ၣ်တဖၣ်လၢအသးစၢ် 40 50 ဝါထံအီၤ, မ့ၢ်တၢ်ဂံၢ်တၢ်ဘါလၢ ဆူညါတပတီၢ် ပအရံဝဲကျိမ့ၢ်နီၤ, တၢ်ဒိၣ်ထီၣ်ထီထီၣ်အဂီၢ်လီၤ. စံးဘျုးဘၣ်စ့ၢ်ကီး ပ teacher ဖျီလၢအကဲခိၣ်ကဲနၢ် ဆှၢတ့ၢ်ပှၤလၢမုၢ်မဆါတနံၤညါအံၤ, ဒီးမၤတၢ်အဂ့ၤကတၢၢ်န့ၣ် မ့ၢ်ဒိၣ်ထီၣ်ထီလၢပဂီၢ်စ့ၢ်ကီးန့ၣ်လီၤ. တၢ်ကတိၤလၢညါန့ၣ် ဒီးသရၣ်ဖးဒိၣ်တဂၤဒီး အဝဲကွဲးဒၣ်ဒီးတဲမလဲၣ်န့ၣ်န့ၣ်, တၢ်လၢပခီၣ်လ့ၣ်ခိၣ်န့ၣ်ဒီး ကစၢ်ယွၤဟ့ၣ်ပှၤ မ့ၢ်ဒၣ်လၢပကတီၤလီၤဘါထုကဖၣ်န့ၣ်လီၤ. တၢ်ထုကဖၣ်အသဟီၣ်န့ၣ် ဆူၣ်ဝဲတုၤဒၣ်လဲာ် ပှၤအါဒံအါဂၤန့ၣ် အုၣ်သးလၢတၢ်ထုကဖၣ်အဃိန့ၣ် ပဘူးဖျဲးထီၣ်လၢတၢ်ကီတၢ်ခဲ, ကစၢ်ယွၤမၤဘျါပှၤ, ဒီးပလဲၤခီဖျိဘၣ်တၢ်တမုာ်တလၤသ့ၣ်တဖၣ်သနာ်က့န့ၣ်န့ၣ် ကစၢ်ယွၤကဒိကနၣ်ဘၣ်ပတၢ်ထုကဖၣ်အဃိန့ၣ်န့ၣ် တၢ်အုၣ်သးအိၣ်အကလုာ်ကလုာ်မံၤမံၤလၢတၢ်ထုကဖၣ်အဂ့ၢ်အကျိၤန့ၣ်လီၤ. ဒီးဒ်ပမ့ၢ်ပှၤခရံာ်ဖိသ့ၣ်တဖၣ်အသိးန့ၣ် ပမူသ့ဒၣ်လၢတၢ်ထုကဖၣ်လီၤ. တၢ်ထုကဖၣ်ဒုးမူယၤ, ပိာ်မုၣ်ကရၢအတၢ်ထုကဖၣ်နီၤ, အတၢ်ဒိၣ်ထူဒီး အတၢ်သးအုးမ့ၢ်နီၤ, အဝဲန့ၣ်န့ၣ် ပသ့ၣ်ညါဘၣ်ပှဲၤလီၤ. လံာ်စီဆှံစ့ၢ်ကီးသိၣ်လိပှၤစ့ၢ်ကီးလၢ ပမူသ့ဒၣ်လၢတၢ်ထုကဖၣ်, တၢ်ထုကဖၣ်န့ၣ်မ့ၢ်ကလံၤကျိၤလၢ ပကသါထီၣ်သါလီၤအီၤလၢပတၢ်အိၣ်မူအပူၤန့ၣ်လီၤ. ဖဲပသန့ၤပသးလၢကစၢ်ယွၤန့ၣ် တၢ်မနုၤအဂံၢ်ဆူၣ်ထီၣ်လဲၣ်န့ၣ်န့ၣ်, တၢ်ထုကဖၣ်အဂံၢ်ဆူၣ်ထီၣ်ဝဲဒၣ်, အဂံၢ်ဆူၣ်ဘါဆူၣ်ထီၣ်ဝဲဒၣ်အါမးန့ၣ်လီၤ. ဖဲလၢပသန့ၤပသးလၢယွၤန့ၣ် တၢ်အသဟီၣ်လၢအဟ့ၣ်ဆူၣ်ထီၣ်ပှၤန့ၣ် မ့ၢ်ဒၣ်တၢ်ထုကဖၣ်လီၤ. တၢ်ထုကဖၣ်စိာ်ဆှၢပှၤ, ပသ့ၣ်ညါလၢလံာ်စီဆှံပူၤန့ၣ်န့ၣ်, လၢတၢ်ထုကဖၣ်အဃိန့ၣ် တၢ်နါဟးထီၣ်ကွံာ်အိၣ်ဝဲ, လၢတၢ်ထုကဖၣ်အဃိန့ၣ် တၢ်ဂံၢ်စၢ်ဘါစၢ်လၢအအိၣ်ဒီးပှၤန့ၣ်န့ၣ် ကစၢ်ယွၤဟ့ၣ်က့ၤပှၤ, လၢတၢ်ထုကဖၣ်အဃိန့ၣ် ပကလဲၤခီဖျိဘၣ်တၢ်တမုာ်တလၤသ့ၣ်တဖၣ် အိၣ်အမျိုးမျိုးလီၤ. တၢ်ကီတၢ်ခဲလၢပဟံၣ်ပဃီ, တၢ်ဘၣ်ကွၢ်ဆၢၣ်မဲာ်လၢတၢ်ဖံးတၢ်မၤ, တဘျီဘျီန့ၣ်လၢ တၢ်ဘၣ်ထွဲဒီးပဘၢၣ်ကဝီၤသ့ၣ်တဖၣ်ကအိၣ်လီၤ. ဘၣ်ဆၣ်ဒီး ခီဖျိလၢပအိၣ်ဒီးတၢ်ထုကဖၣ်န့ၣ် တၢ်ဝဲသ့ၣ်တဖၣ်န့ၣ်န့ၣ် ပျံၤကွံာ်ဝဲဒၣ်. မိၢ်နီၢ်ဃၤနၤ အဝဲမ့ၢ်မိၢ်တဂၤလၢ တူၢ်ဖိဘၣ်နီၤ, ဘၣ်ဆၣ်ဒီး အဝဲအသးမ့ၢ်ပှၢ်သနာ်က့န့ၣ်န့ၣ် အဝဲနာ်ဝဲလၢကစၢ်ယွၤန့ၣ် ကမၤတၢ်လၢအဂီၢ်အဃိန့ၣ် မိၢ်နီၢ်ဃၤနၤန့ၣ် ဂၤလီၤအတၢ်ထုကဖၣ်လၢလၢပှဲၤပှဲၤ လၢတၢ်လွံၢ်ဆံန့ၣ် ပသ့ၣ်ညါဘၣ်ပမၤလိဘၣ်လီၤ. အဝဲကစၢ်ယွၤဟ့ၣ်အီၤဖိခွါဖိတဂၤ ဒ်အဃ့ဝဲဒ်အပိာ်ခွါအသိးန့ၣ်န့ၣ် ဒိးန့ၢ်ဘၣ်ဝဲဒၣ်ဖိခွါၡမူၤအ့လးန့ၣ်လီၤ. အဃိဒီး ပကထံၣ်ဘၣ်ပှဲၤလီၤ. လၢပတၢ်ဂ့ၢ်လၢပကဟံးန့ၢ်အီၤတၢ်ဂ့ၢ်န့ၣ်န့ၣ် ပှၤကိးဂၤဒဲး ဖးမၤဝဲဘၣ်လီၤမ့ၢ်နီၤ. အဃိဒီးတၢ်ဂ့ၢ်လၢ ပကဟ့ၣ်ဂံၢ်ဟ့ၣ်ဘါလိာ်ပသးန့ၣ် မ့ၢ်ဒၣ်တၢ်ထုကဖၣ်အသဟီၣ်န့ၣ်လီၤ. တၢ်ထုကဖၣ်အသဟီၣ်န့ၣ်လီၤ. တဘျီန့ၣ် တၢ်ထုကဖၣ်အသဟီၣ်မၤလိက့ၤတၢ်အိၣ်မူအကျဲ, တၢ်ထုကဖၣ်အသဟီၣ်န့ၣ် မၤလိက့ၤတၢ်အိၣ်မူအကျဲ. ထါစံးထီၣ်ပတြၢၤ 143 အဆၢဖိ 8 န့ၣ်တဲဝဲဒၣ်, ဒုးနၢ်ဟူယၤလၢနဘျုးနဖှိၣ်လၢဂီၤဂီၤတက့ၢ်. အဂ့ၢ်ဒ်အံၤ, သန့ၤယသးလၢနၤလီၤ. ကျဲလၢယဂ့ပိာ်တဘိန့ၣ် ဒုးသ့ၣ်ညါယၤတက့ၢ်. အဂ့ၢ်ဒ်အံၤ, ယစိာ်ထီၣ်ယသးဆူနအိၣ်လီၤ. တဘျီဘၣ်တဟါန့ၣ်န့ၣ် သရၣ် D.L. Moody တခီဒီးသရၣ် Sankey အဝဲသ့ၣ်တဖၣ်ဟးစံၣ်တဲၤတဲလီၤတၢ်အဆၢကတီၢ်န့ၣ် အဝဲသ့ၣ်စံၣ်တဲၤတဲလီၤတၢ်, စံၣ်တဲၤတဲလီၤတၢ်ဝံၤန့ၣ် ပှၤသမုၢ်သပျီသ့ၣ်တဖၣ် အဲၣ်ဒိးကတိၤသကိးတၢ်လၢအီၤဒီး တၢ်လီၢ်ဖိတတီၤဘၣ်နီၤ အဝဲသ့ၣ်ထံၣ်လိာ်သးကတိၤတၢ်. ဖဲန့ၣ်န့ၣ် ပှၤပိာ်ခွါသးစၢ်ဖိတဂၤန့ၣ် ဟဲလၢအဝဲသ့ၣ်အကျါဒီးဆ့ၣ်နီၤဝဲ, ဆ့ၣ်နီၤဝဲဒီးငိးလီၤဒီးအခိၣ်လီၤ. အဝဲန့ၣ်တၢတဟါ, ခံဟါတဟါစ့ၢ်ကီးန့ၣ်န့ၣ် ဖိသၣ်သးစၢ်ဝဲန့ၣ်ဟဲ, ပှၤကတိၤတၢ်လၢသရၣ်ခံဂၤန့ၣ်န့ၣ် အဝဲလဲၤကနၣ်ဝဲဘၣ်နီၤ တတဲတၢ်မနုၤမးဘၣ်. ဖဲန့ၣ်န့ၣ် သရၣ် Sankey န့ၣ်ထံၣ်အီၤဒီး ပှၤတဂၤအံၤတကတိၤတၢ်နီတစဲးဘၣ်, ဘၣ်မနုၤလဲၣ်. အဝဲလဲၤဆူဖိသၣ်သးစၢ်အအိၣ်န့ၣ် တဲဝဲဒၣ်, နဘၣ်မနုၤလဲၣ်, နခိၣ်ဆါဧါ. အဝဲတဲဒၣ် ယခိၣ်တဆါဘၣ်. ပှၤသံကွၢ်အီၤန့ၣ်န့ၣ် အဝဲသးခိၣ်တဆါဘၣ်, အဝဲတဲဝဲသရၣ် Sankey လၢ အတၢ်ဂ့ၢ်တၢ်ကျိၤဘၣ်နီၤ. အတၢ်ဂ့ၢ်တၢ်ကျိၤအမနုၤလဲၣ်န့ၣ်န့ၣ် အဝဲန့ၣ်မ့ၢ်ပှၤခရံာ်ဖိတဂၤ, အဝဲအဲၣ်ဘူၣ်ထူဘါယွၤ, ဒီးဘၣ်ဆၣ်ဒီးတုၤအဟးထီၣ်လၢဟံၣ်အဆၢကတီၢ်န့ၣ် အဝဲလဲၤတုၤဝဲဒၣ်လၢ တၢ်ကရူၢ်ကရၢတခါလၢအမ့ၢ်ဝဲဒၣ် ယွၤတအိၣ်အကရၢ, ယွၤတအိၣ်အကရၢ, ဒီးအဝဲန့ၣ်ဖဲန့ၣ်န့ၣ် အဝဲအိၣ်ဝဲဖဲန့ၣ်ဒီး အဝဲတအိၣ်မူဒ်သိးပှၤခရံာ်ဖိဘၣ်, ကစၢ်ယွၤတအိၣ်ဘၣ်န့ၣ်န့ၣ် အဝဲသ့ၣ်အကရၢဖိန့ၣ်န့ၣ် မၤသကိးတၢ်လီၤဘၣ်နီၤ, ပမ့ၢ်တဲန့ၣ် ဘၣ်ဆၣ်ဒီးလၢခံတၢ်လဲလိာ်သးလၢ အဝဲသ့ၣ်အကျါန့ၣ် ကစူၢ်က့ၤနာ်က့ၤကစၢ်ယွၤလီၤ. ယွၤတအိၣ်ဘၣ်န့ၣ်တသ့ဘၣ်န့ၣ်န့ၣ် ပှၤဂဲၤအုၣ်ထီၣ်ဒ်န့ၣ်န့ၣ် ဖိသၣ်သးစၢ်တဂၤအံၤန့ၣ် အဝဲတဲဝဲဒၣ် သးတဂဲၤအုၣ်ထီၣ်တၢ်ဒ်န့ၣ်မ့ၢ်နီၤ, သးဟးတဲပှၤဂၤလၢ သုတဘၣ်စူၢ်က့ၤနာ်က့ၤကစၢ်ခရံာ်ဘၣ်, သုတဘၣ်ဘါက့ၤကစၢ်ခရံာ်ဘၣ်, အဝဲဟးတဲဟးဂီၤဝဲဒၣ်ဒ်န့ၣ်, တဲဝဲဒၣ်ဒ်န့ၣ်ဝံၤဒီး အဝဲန့ၣ် အခဲအံၤန့ၣ် သးဟဲတုၤဖဲအံၤန့ၣ်န့ၣ် တမ့ၢ်လၢသးအဲၣ်ဒိးဟဲလၢသရၣ်သ့ၣ်တဖၣ်အအိၣ်ဘၣ်, သးမိၢ်ကွဲးန့ၢ်သးလံာ်ဘၣ်နီၤ, ကွဲးန့ၢ်သးလံာ် ဖိခွါဧၢ, သရၣ် D.L. Moody တခီဒီး သရၣ် Sankey ခံဂၤန့ၣ် အဝဲသ့ၣ်ဟးစံၣ်တဲၤတဲလီၤတၢ်, မ့ၢ်တုၤလၢတၢ်လီၢ်တတီၤဂ့ၤတတီၤဂ့ၤန့ၣ်န့ၣ် လဲၤဒိကနၣ်, အမိၢ်ကွဲးန့ၢ်လံာ်ဒ်န့ၣ်, အဃိန့ၣ် သးမိၢ်တဲသးဒ်န့ၣ်ဝဲ သးဟဲလီၤ, တမ့ၢ်လၢသးဘၣ်သးသးဖိသးသးဟဲဘၣ်, ဒီးသးသ့ၣ်ညါလီၤစ့ၢ်ကီးသးသးလီၤဘၣ်နီၤ, သးဟဲဒ်န့ၣ်န့ၣ် သးဘၣ်ဟဲလၢအယံၤလီၤ, သးမိၢ်တဲသးဖိသး သးဒိကနၣ်သးမိၢ် သးဟဲလၢယံၤ သးဘၣ်ဟဲဒီးကဘီ, အဃိသတးန့ၣ် သးဟဲဖိသး သးဟဲတုၤဖဲဒီးထံၣ်လိာ်သုလီၤ, မ့တမ့ၢ်ဘၣ်လၢမိၢ်အတၢ်ကတိၤဒ်န့ၣ်န့ၣ် တမ့ၢ်ယကဟဲဘၣ်, သးစၢ်ဝဲန့ၣ်တဲဝဲဒၣ် သရၣ်န့ၣ်လီၤ. ဘၣ်ဆၣ်ဒီး အဝဲအတၢ်ဟဲန့ၣ်န့ၣ် ဟဲလၢကဘီအဃိန့ၣ်န့ၣ် ကလံၤမုၢ်ဖးဒိၣ်လီၤ, ဘီန့ၣ်လၢပီသ့ၣ်တဖၣ်ဖးဒိၣ်လီၤ. ဖဲလၢအဝဲထံၣ်ဝဲဒၣ်လၢပီဖးဒိၣ်တဖျၢၣ်ဟဲကဘၣ်ဒိကဘီန့ၣ် အဝဲအကိာ်ပူၤန့ၣ်ထီၣ်ဒီးလၢ Oh God တဲနီၤ, အိကစၢ်ယွၤဧၢ, ဘီန့ၣ်ဝံၤဒီး အဝဲထံၣ်လီၤက့ၤအတၢ်ဂံၢ်စၢ်ဘါစၢ်မ့ၢ်နီၤ, ယတဘၣ်ကဲကစၢ်ယွၤ, ဒီးယတဒိကနၣ်အကလုၢ်ဘၣ်ဒီး ယဟးမၤဟးဂီၤပှၤလၢသုတစူၢ်က့ၤနာ်က့ၤကစၢ်ခရံာ်ဘၣ်. အခဲတဘီန့ၣ် အဝဲကိးဒီး Oh God ဘီန့ၣ်န့ၣ် အသးသိၣ်ဃီၣ်က့ၤအသးမ့ၢ်နီၤ, ဒီးအဝဲတွံၢ်မဲာ်ဆှးလီၤက့ၤအသး, အဝဲတဲပျးဝဲသရၣ်ဒ်န့ၣ်, ဒီး သးကိးထီၣ်ကစၢ်ယွၤအဃိန့ၣ်န့ၣ်, ဖဲလၢသးနၢ်ဟူဘၣ် သရၣ် Moody, သရၣ် Sankey အတၢ်ကစီၣ်န့ၣ်န့ၣ်, သးသ့ၣ်ညါက့ၤသးတၢ်အိၣ်မူမ့ၢ်နီၤ, အဃိဒီးတဟးဝံၤတဟါန့ၣ်သးဟဲလီၤ. ဘၣ်မနုၤဃိလၢတၢ်မနုၤဆီၣ်ထွဲယၤဒ်န့ၣ်လဲၣ်. ဒီးသရၣ်န့ၣ် သရၣ် Sankey တဲ, တၢ်မနုၤဆီၣ်ထွဲယၤန့ၣ်န့ၣ် တသ့ၣ်ညါယဲ, မ့ၢ်ဒၣ်နမိၢ်အတၢ်ထုကဖၣ်ဘၣ်, နမိၢ်အတၢ်ထုကဖၣ် နမိၢ်ဆှၢနၤ နမိၢ်အဲၣ်ဒိးလၢနကလဲၤဒိကနၣ်တၢ်အဃိလီၤ. ထဲန့ၣ်ဒီးဖဲန့ၣ်န့ၣ် ပမ့ၢ်တဲလၢပူၤန့ၣ် အဝဲထံၣ်လီၤက့ၤတၢ်ဂံၢ်စၢ်ဘါစၢ်, အဝဲထံၣ်လီၤ တၢ်မၤက့ၤအသးမ့ၢ်နီၤ, သးမုၢ်စီဆှံကမၤတၢ်လၢအပူၤနီၢ်ကီၢ်လီၤ. အဝဲတူၢ်လိာ်က့ၤကစၢ်ခရံာ် စူၢ်က့ၤနာ်က့ၤကစၢ်ခရံာ်လီၤ. လၢဘျီန့ၣ်မ့ၢ်ဒၣ်ပှၤခရံာ်ဖိလီၤ. အဃိဒီး ပသ့ၣ်ညါဆၢလၢအဝဲဟဲဒိကနၣ်တၢ်န့ၣ်န့ၣ် တၢ်လဲလိာ်အိၣ်ထီၣ်လၢအသးပူၤ, ခီဖျိလၢဒိကနၣ်တၢ်ကပၤ, ခီဖျိလၢအမိၢ်အတၢ်ထုကဖၣ်အဃိန့ၣ် အဝဲကဲထီၣ်ဘၣ်က့ၤပှၤလၢအမၤလိက့ၤအတၢ်အိၣ်မူအကျဲန့ၣ်လီၤ. တၢ်အိၣ်မူလဲလိာ်က့ၤအသး ခီဖျိလၢမိၢ်တၢ်ထုကဖၣ်, ခီဖျိလၢကစၢ်ယွၤအကလုၢ်ကထါန့ၣ်လီၤ. တၢ်နီၤဖးခံ, တၢ်ထုကဖၣ်အသဟီၣ် မၤဘၣ်လိာ်ဘၣ်က့ၤ ဘၣ်ဆါက့ၤတၢ်, တၢ်ထုကဖၣ်အသဟီၣ် မၤဘၣ်လိာ်ဘၣ်ဆါက့ၤတၢ်. ထါစံးထီၣ်ပတြၢၤ 138 အဆၢဖိ 3 စံးဝဲဒၣ်, မုၢ်တနံၤလၢယကိးထီၣ်နၤန့ၣ် နစံးဆၢယၤ, ဒီးဒုးဆူၣ်ထီၣ်ယဂံၢ်ယဘါလၢယသးကံၢ်ပူၤလီၤ. တၢ်ဂ့ၢ်ပာ်ဖျါဝဲဒၣ်လၢ Vietnam မုၣ်တဂၤ, အဝဲန့ၣ်တမ့ၢ်ပှၤစူၢ်က့ၤနာ်က့ၤကစၢ်ယွၤဘၣ်. မ့ၢ်လၢတၢ်ဒုးတၢ်ယၤအိၣ်ထီၣ်လၢဟီၣ်ခိၣ်ဒီဘ့ၣ်အဃိန့ၣ်န့ၣ်, အဝဲဘၣ်ဃ့ၢ်ဝဲဘၣ်နီၤ, ဘၣ်လဲၤအိၣ် ဒီမါဝၤခံဂၤန့ၣ် ဘၣ်လဲၤဃ့ၢ်အိၣ်လၢတရူးကီၢ်, လၢခံဘၣ်လဲၤအိၣ်လၢအမဲရကၤ, လၢခံအဝဲဟဲက့ၤအိၣ်က့ၤဝဲလၢ Singapore ဒီးနီၤ, အဝဲသ့ၣ်ဘၣ်ဝံၣ်တရံးအသး လၢ Singapore အီၤန့ၣ် အဝဲ ဟဲက့ၤပာ်ဂၢၢ်ပာ်ကျၢၤလၢကအိၣ်ကဆိးဖဲန့ၣ်ဒီးကဖံးတၢ်မၤတၢ်လီၤ. ဖဲလၢ 1993 နံၣ်ဒီး အဆၢကတီၢ်န့ၣ် ပှၤ Vietnam မုၣ်တဂၤအံၤန့ၣ်န့ၣ် အဝဲတၢ်မၤအသးလၢအကျန်းမာရေးတဂ့ၤအဃိ, အဘီပာ်ဒီးအနီၢ်န့ၣ် ပကတဲလၢကလံၤဖၠးသ့နီၤ, တခံစားဘၣ်ဝဲလၢတၢ်ဆါလၢၤဘၣ်နီၤ, ဒီးအဝဲလဲၤဆူကသံၣ်သရၣ်အိၣ်ဒီး ကသံၣ်သရၣ်ဒိ X-ray ဒီး ကသံၣ်သရၣ်ဒိ X-ray တဲဘၣ်အီၤလၢ နတၢ်ဆါဝဲန့ၣ်နီၤ အိၣ်လၢနခိၣ်နူာ်, တၢ်န့ၣ်ပထံၣ်လၢနခိၣ်နူာ်န့ၣ် တၢ်အကိၢ်လိာ်တကလိာ်ဒီး အဃိန့ၣ်နကဘၣ်ကွဲးအီၤဒီး နမ့ၢ်တကွဲးအီၤန့ၣ်န့ၣ် နကကဲထီၣ်ပှၤသံတခီပၤလီၤဒီး အဝဲဘၣ်ယိၣ်လၢကကဲထီၣ်ပှၤသံတခီပၤ နီၢ်ကီၢ်တအဲၣ်ဒိးကွဲးအသးဘၣ်ဒီး ဘၣ်ဆၣ်ဒီး အဝဲကွဲးဘၣ်က့ၤအသးလီၤဒီး ကွဲးဘၣ်က့ၤအသးသနာ်က့န့ၣ်န့ၣ် အဘီပာ်လၢစုထွဲတခီန့ၣ်န့ၣ် တဘၣ်လီၢ်ဘၣ်စးဘၣ်, အမဲာ်ထံန့ၣ်ယွၤလီၤရၤရၤဒ်န့ၣ်လီၤပှၤနီၤ, ဒီးအဝဲစ့ၢ်ကီးန့ၣ်န့ၣ် မ့ၢ်လၢဟဲအိၣ်လၢပှၤထံပှၤကီၢ်, ဒီမါဝၤခံဂၤဝၤတဂၤန့ၣ် ကနၢ်ဟူအီၤတချုးနီၤ လၢတၢ်ဖံးတၢ်မၤ, အဝဲဘၣ်အိၣ်သယုၢ်သညိဒၣ်အတၢ် လၢအတၢ်ဆါအပူၤန့ၣ်လီၤ. ဒီးလၢခံ တယံာ်ဘၣ်နီၤ, တယံာ်ထဲလဲၣ်ဒုးတဲတဘၣ်, အဝဲဒိးန့ၢ်ဘၣ်ဖိမုၣ်ဖိတဂၤလီၤဒီး ဖိမုၣ်ဘၣ်တနံၤန့ၣ် အဝဲဒီးအဖိမုၣ်ဖိန့ၣ် ကလဲၤလၢမူးပွဲတၢ်သ့တၢ်ဖျီဒီး ကိးလိာ်အသး ကါထီၣ်ဝဲဒၣ် Vietnam ဝတ်စုံ မ့ၢ်နီၤ, ဒီးလဲၤဝဲလီၤဒီး ဖဲန့ၣ်န့ၣ် သိလ့ၣ်တခိၣ်ဟဲဆဲးလၢအဝဲသ့ၣ်ကပၤ သိလ့ၣ်လၢအဟဲဆဲးန့ၣ်မ့ၢ်စ့ၢ်ကီး ပှၤ Vietnam မုၣ်လီၤပှၤနီၤ, သံကွၢ်ဝဲဒၣ်အဝဲသ့ၣ်ဒီးဖိမုၣ်ဆၢ သုကလဲၤဆူလဲၣ်ဒီး ပကလဲၤလၢတၢ်ဖျီဒီး နတအဲၣ်ဒိးဟဲပိာ်ယခံလၢပကလဲၤတၢ်ဘါယွၤကၠိဧါ, ယကလဲၤကိးနၤဒီး ဖဲန့ၣ်န့ၣ် ပမ့ၢ်ကလၢတၢ်ဒီးဖိမုၣ်ခံဂၤန့ၣ် မိၢ်တဂၤန့ၣ် စဉ်းစားဝဲပှၤနီၤ, ကလဲၤတၢ်ဖျီဧါ, ကလဲၤတၢ်ဘါ, ဘၣ်ဆၣ်ဒီးအဝဲအဲၣ်ဒိးရ့လိာ်မုာ်လိာ်သးလၢ အသကိးမုၣ် Vietnam လၢဟဲလၢကါန့ၣ်အဃိဒီး ယကလဲၤပိာ်နခံဒီးနီၤ, ဒီးအဝဲသ့ၣ်ပိာ်လီၤအခံဒီးလဲၤလၢတၢ်ဘါယွၤကၠိ, ပမ့ၢ်တဲန့ၣ်လဲၤဘါယွၤ လဲၤနၢ်ဟူဘၣ်ကစၢ်ယွၤအကလုၢ်ကထါနီၤ, ဒီးလၢတၢ်ဒိကနၣ်ယွၤအကလုၢ်ကထါန့ၣ် တၢ်မၤအသးလၢမုၢ်တဂၤအံၤန့ၣ် အသးလဲၤလိာ်တဘျီဃီန့ၣ်လီၤ. ပထမန့ၣ် အဝဲနာ်ဒၣ်ကစၢ်အဂုၤအဂၤသ့ၣ်တဖၣ်, နာ်ဒၣ်တၢ်ဂီၤတၢ်ဖီၣ်သ့ၣ်တဖၣ်လီၤ. ဘၣ်ဆၣ်ဒီးတုၤလဲၤဘါတၢ်လၢသရိာ်န့ၣ် အဝဲတူၢ်လိာ်က့ၤကစၢ်ခရံာ်, အဝဲအဲၣ်တၢ်အိၣ်မူန့ၣ်ကဲထီၣ် ပှၤလၢအစံၣ်တဲၤတဲလီၤက့ၤကစၢ်ခရံာ်အဂ့ၢ်ဘၣ်ဒီး တဆီဘၣ်တဆီန့ၣ်န့ၣ် အဝဲမ့ၢ်ပှၤတဂၤလၢအစံၣ်တဲၤတဲလီၤက့ၤကစၢ်ခရံာ်အဂ့ၢ်ဒီး ဖဲန့ၣ်န့ၣ် အဝဲသူၣ်ဖှံသးညီဝဲဒၣ်လၢအတၢ်အိၣ်မူပူၤ, ဒီးအဝဲတဲကစၢ်ခရံာ်န့ၣ်အဂ့ၢ်န့ၣ် တတဲပှၤဂၤအဆိကတၢၢ်ဘၣ်, တဲဝဲဒၣ်အဝၤအဆိကတၢၢ်. တနံၤန့ၣ် အဝဲတဲဝဲန့ၣ်န့ၣ် အဝၤတဲအီၤမနုၤလဲၣ်န့ၣ်န့ၣ်, နကဲထီၣ်ပှၤခရံာ်ဖိန့ၣ် နအိၣ်ဒီးတၢ်ဂံၢ်ဆူၣ်ဘါဆူၣ်ဖးဒိၣ်ညါ, အဃိန့ၣ်ဘၣ်နီၤ, ယဆိကမိၣ်အဂ့ၤကတၢၢ်လီၤ. ပတကြၢးအိၣ်ဒ်သိးသိးလၢၤဘၣ်, အဝၤတဲအီၤဒ်န့ၣ်. အဝဲအသးကမုာ်ဘၣ်, နီၢ်နီၢ်ဒီမါနဖိမုၣ်ဖိအိၣ်တဂၤန့ၣ်, အဝဲအသးတမုာ်ဘၣ်. အသးတမုာ်ဒီးအဝဲန့ၣ်ဒီး တီၤလီၤဘၣ်ထုကဖၣ်သပှၢ်ပှၢ်လီၤ. အဝဲန့ၣ်တဘျီနီၤ, အဝဲလၢ အဝၤတဲအီၤဒ်န့ၣ်, လၢခံကတၢၢ်ဒီးအဝၤတဲကဒီးအီၤလီၤဘၣ်နီၤ, အဝဲဒုးဘါထုကဖၣ်လဲၤကိးလီၤ. ဒ်သိးတထံၣ်ဘၣ်လၢအမဲရကၤဘၣ်နီၤ, အနီၢ်ကီၢ်အထံခံအိၣ်လၢအမဲရကၤ, ဒီးအဝၤတဲကဒီးအီၤလီၤ. နအိၣ်ဖဲအံၤတသ့ဘၣ်, နမ့ၢ်အိၣ်ဖဲအံၤန့ၣ် နၤဒီးယၤလၢပတပေါင်းလီၤပသးဘၣ်, ကွၢ်ရှင်းမယ်ပေါ့နော်. ဆိုတော့ အဝဲန့ၣ်န့ၣ် တအဲၣ်ဒိးကွၢ်ရှင်းလၢအဝၤဘၣ်, အဝဲဘါထုကဖၣ်ကဒီးလီၤ. တၢ်ကွဲးဖိန့ၣ်တဲဝဲဒၣ်, ဘါထုကဖၣ်သပှၢ်ပှၢ်လီၤ, မဲာ်ထံလီၤမဲာ်နိလီၤလီၤ. လၢခံတဘျီလီၤနီၤ, အဝၤတဂၤန့ၣ်န့ၣ် ယူၤတၢ်အီၤကျဲတဘၣ်, တဲအမါန့ၣ်န့ၣ်, နမ့ၢ်အိၣ်ဖဲအံၤ, နမ့ၢ်တအဲၣ်ဒိးကွၢ်လံန့ၣ် နတဘၣ်တဲကစၢ်ခရံာ်အဂ့ၢ်ဘၣ်. နမ့ၢ်တဲကစၢ်ခရံာ်အဂ့ၢ်န့ၣ်န့ၣ် နၤဒီးယၤန့ၣ် ပအိၣ်ဒ်သိးသိးတသ့ဘၣ်လီၤ. Vietnam ဝံၤန့ၣ် အဝဲ အသးတမုာ်ဒိၣ်န့ၢ်ဒိၣ်ဒီးနီၤ, တၢ်လၢအဆါအီၤလၢအပူၤန့ၣ်န့ၣ်, တၢ်လၢအထံၣ်ဘၣ်ဝဲလၢအဝၤအတၢ်တဲန့ၣ်န့ၣ် ဆါဒိၣ်မးနၤန့ၢ်အတၢ်ဆူးတၢ်ဆါန့ၣ်လီၤ. ဘၣ်ဆၣ်ဒီးအဝဲတတ့ၢ်ကစၢ်လီၤအဂံၢ်ဘါဘၣ်. အဝဲဘါထုကဖၣ်သပှၢ်ပှၢ် လါပူၤကွံာ်တဘ့ၣ်ဘၣ်တဘ့ၣ်န့ၣ် အဝၤအတၢ်အိၣ်မူန့ၣ်လဲလိာ်က့ၤအသးလီၤ. အဝၤတဲအီၤ, နတဘၣ်က့ၤလၢအမဲရကၤလၢၤဘၣ်. နကဘၣ်အိၣ်ဖဲအံၤလီၤ. နကဘၣ်အိၣ်ဒီးယၤလီၤဘၣ်နီၤ. လၢအပူၤကွံာ်အတဲဝဲဒၣ်, နမ့ၢ်အိၣ်ဖဲအံၤန့ၣ်န့ၣ်, တၢ်လၢနလိၣ်အီၤတမံၤလၢ်လၢ်န့ၣ် ယမၤစၢၤနၤတကဲဧိၤ. ဖဲအပူၤကွံာ်န့ၣ် တဲအမါဒ်န့ၣ်စ့ၢ်ကီးလီၤ. ဘၣ်ဆၣ်ဒီးခဲအံၤန့ၣ် အဝၤန့ၣ်တဲအီၤ, တဘၣ်က့ၤလၢၤတဂ့ၤ, နအိၣ်ဖဲအံၤသ့လီၤ. အဝဲသူၣ်ခုသးခု အိၣ်သကိးအိၣ်ဖၢဒီမါဝၤခံဂၤ, ဒ်အဝဲမ့ၢ်ပှၤလၢအစူၢ်က့ၤနာ်က့ၤကစၢ်ခရံာ်န့ၣ်, အဝဲတဲဝၤလၢ ပဟံၣ်ခိၣ်န့ၣ်ကဘၣ်မ့ၢ်ဒၣ်ကစၢ်ယွၤလီၤ. ကစၢ်ယွၤန့ၣ်ကဘၣ်မ့ၢ်နီၣ်ဂံၢ်တၢလၢပဂီၢ်လီၤ. တုၤမ့ၢ်ပအိၣ်လၢ ယွၤအတၢ်ပၢတၢ်ပြးအပူၤန့ၣ် ယွၤမ့မ့ၢ်ဒၣ်ပခိၣ်လၢပဟံၣ်ပဃီန့ၣ်န့ၣ်, ပဟံၣ်ပဃီန့ၣ် တၢ်အဲၣ်တၢ်ကွံသ့ၣ်တဖၣ် ကဒိၣ်ထီၣ်လဲၢ်ထီၣ်ဝဲလီၤ. တၢ်ကမုာ်လီၤ. ဒီးအဝဲန့ၣ်လၢခံန့ၣ် ကွဲးစ့ၢ်ကီးအတၢ်အုၣ်သးမ့ၢ်နီၤ, ကွဲးဝဲဒၣ်မနုၤလဲၣ်န့ၣ်, ယွၤမ့ၢ်ယတၢ်မုၢ်လၢ်, ဒီးပှၤမၤဘျါက့ၤယၤလီၤ. တၢ်ဂ့ၢ်တၢ်ကျိၤအကီအခဲ လၢယွၤအမဲာ်ညါန့ၣ် တအိၣ်ဘၣ်နီတမံၤဘၣ်. တၢ်ပူၤလီၢ်ပူၤကျဲလၢအကီအခဲလၢကဘျါက့ၤပှၤမၤတသ့န့ၣ်, ကစၢ်ယွၤ အကီအခဲဒၣ်ဝဲန့ၣ်န့ၣ် ကစၢ်ယွၤ မၤဘျါက့ၤတၢ်သ့ဘၣ်နီၤ, တၢ်တသ့ဘၣ်ဒီးကစၢ်ယွၤန့ၣ်တအိၣ်ဘၣ်. အဝဲ ဒီမါဝၤခံဂၤန့ၣ်န့ၣ် မၤအတၢ်ထုကဖၣ်စိာ်ဆှၢ, ဒီးမၤအတၢ်ကဲထီၣ် ဒိၣ်ထီၣ်ထီလၢ ကစၢ်ယွၤအကလုၢ်ကထါလၢတဲပၠးအဝၤအဃိန့ၣ်, ဟံၣ်ဖိဃီဖိ ကဲထီၣ်က့ၤပှၤခရံာ်ဖိခံဂၤလၢာ်န့ၣ်လီၤ. တၢ်ထုကဖၣ်အသဟီၣ်မၤဘၣ်လိာ်ဘၣ် ဘၣ်ဆၣ်က့ၤတၢ်အိၣ်မူ, အဝဲန့ၣ်မ့ၢ်တၢ်ကွဲးအသးဒီး ယဖးဒီးယတဲပၠးသုန့ၣ်လီၤ. လၢတၢ်ထုကဖၣ်အဃိန့ၣ် တၢ်အုၣ်သးလၢပဝဲသ့ၣ်တဖၣ်ကအိၣ်အါမးလီၤ. ယအဲၣ်ဒိးတဲတၢ်လဲၤခီဖျိတခါ, တဂၤအံၤ လၢယဖိခွါဘံကၢၢ်ကအိၣ် 15 နံၣ် 16 နံၣ်န့ၣ်, အဝဲမၤတၢ်လၢဘၣ်မ့ၢ်နီၤ, မၤတၢ်လၢဘၣ်န့ၣ်ကအိၣ်ဒၣ်တနံၣ်ဘျဲၣ်ဘျဲၣ်လီၤ. ဖဲန့ၣ်န့ၣ် စ့ဟါမၢ်ယဲၢ်ကလီၢ်, စ့ဟါမၢ်ယဲၢ်ကလီၢ်ဒီး ပှၤတပျဲလီၤအိၣ်အဟါန့ၣ် အဝဲတဲစ့ၢ်ကီးဒီး လၢဆံပစဲးဖိန့ၣ် အဝဲတဲဒၣ်သးဘၣ်အိၣ်လၢရူဒီး ပှၤတပျဲသးဧၢဒီး တၢ်ဂ့ၢ်တခီန့ၣ် စ့ဟါမၢ်ယဲၢ်ကလီၢ်ဒီး အိၣ်တၢ်ကီလံဘၣ်နီၤ, ယဲၢ်ကလီၢ်လၢပစုပူၤလဲၤတအိၣ်ဘၣ်, ပအိၣ်ဒၣ်မုၢ်ဆ့ၣ်မုၢ်ဂီၤ ပကဲထူသရၣ်မုၣ် ပလၢကၤန့ၣ်အိၣ်ဒၣ် အိၣ်လၢလဲၤစၢ်တဘၣ် လၢလဲၤစၢ်တဘၣ်န့ၣ်န့ၣ်, ဘၣ်ဆၣ်ဒီး ပဘါယွၤ တၢ်ထုကဖၣ်စိာ်ဆှၢပှၤ, ပလဲၤခီဖျိတၢ်ထဲလဲၣ်ထဲလဲၣ်သနာ်က့န့ၣ်န့ၣ် ကစၢ်ယွၤတလဲၤသဒၣ်ပှၤဘၣ်. တုၤဂီၤထၢၣ်သၢတၢ်ထုကဖၣ် ထီၣ်ဖျဲယဟဲန့ၣ် ယတီၢ်ဒီးတၢ်ထုကဖၣ်ဘၣ်နီၤ, ဖဲန့ၣ်အ boyfriend အိၣ်ဒံး, ဒ်နီၢ်ဘၣ်ဖိခွါလၢတၢ်ထုကဖၣ် ဒ်အံၤဒ်နုၤ ပှၤမၢပလီၢ်တအိၣ် ကဟဲဒ်န့ၣ်န့ၣ် တမ့ၢ်တၢ်ညီလၢပဂီၢ်ဘၣ်နီၤ, ဒီးပမ့ၢ်ဘၣ်တဲလိၤလိၤန့ၣ် ဖိခွါန့ၣ် 10 နံၣ်တအိၣ်ဘၣ်နီၤ, ပနာ်န့ၢ်အီၤသ့ဘၣ်. ဖဲန့ၣ်န့ၣ် အဝဲန့ၣ်မ့ၢ်ပှၤ ခါခုၣ်ခုၣ်မုာ်မုာ်တဂၤ, အဃိဒီးပနာ်ပဖိခွါ, ဒီးပတဲအီၤနီၤ, ဒီး ဘါယွၤဝံၤတၢ်ဒီး အန့ၣ် အဘိ, တၢ်ဂ့ၢ်အံၤဘၣ်, နကမၤစၢၤယၤဒ်လဲၣ်. တၢ်ဖုဝဲယလၢအူအောင်သန်းန့ၣ် မၤတၢ်လၢယိမးဘၣ်မ့ၢ်နီၤ, အဃိန့ၣ်န့ၣ် အဘိမၤတၢ်လၢအဘိလၢကဲ manager တဂၤဘၣ်သ့ၣ်သ့ၣ်မ့ၢ်, အဘိကမၤစၢၤယၤဒ်လဲၣ်, အဘိတဲယၤ တၢ်ဝဲန့ၣ်ယပျဲၢ်လီၤဒီး အဝဲတဲတၢ်ဝဲန့ၣ်လီၤ. မ့ၢ်န့ၣ် အဘိအံၤ ကစၢ်ယွၤအတၢ်ကတဲာ်ကတီၤလၢဘိ, လဲၤနံၤယၤလၢရူဘၣ်. ယဲန့ၣ်ယထီၣ်ကၠိဒီး ယလဲၤသိၣ်လိဆံးဆံးကီၢ်ခီန့ၣ် ယတလဲၤဘူး ယတလဲၤဘူး ယကမၢဖုမုၢ်စမီလဲၤပိာ်နထံ, ထဲန့ၣ်ဒီးအဘိဒီး ဖုမုၢ်စမီန့ၣ် လဲၤဆူ ရုံးချုပ် ဘၣ်နီၤ, ဘၣ်ရုံးချုပ်လၢဝ့ၢ်ပူၤ, လဲၤထံၣ်လိာ်အသးလၢ ဦးအောင်သန်း, ဦးအောင်သန်း န့ၣ်ထံၣ်အသရၣ်ဒီး အသရၣ်စံးယူးယီၣ်ပာ်ကဲဝဲနီၤ, စီၤပကတဲန့ၣ်မး တူၢ်လိာ်ဝဲကတိၤတၢ် ကတိၤသကိးတၢ် ဂ့ၤဂ့ၤဘၣ်ဘၣ်လီၤ. ခီဖျိလၢအဘိ အမဲာ်သးအဃိန့ၣ်န့ၣ်, ဒီးအဝဲတဲဝဲ တဲစမီန့ၣ်, နပူၤန့ၣ် နနာ်န့ၢ်အီၤသ့ဧါ, နတဲလၢယိၤသးန့ၣ်န့ၣ် နကတဲဒ်လဲၣ်န့ၣ်, စမီတဲယပူၤန့ၣ်ယနာ်, ယပူၤန့ၣ်အိၣ်ဒၣ်အတၢ်အ့စ့လီၤ. ခါဃုဟးဘျးအီၤပှၤထူၣ်ပှၤစ့န့ၣ်န့ၣ် တအိၣ်နီတဘျီဘၣ်. စမီန့ၣ်တဲဒၣ် ခါသွဲသွဲဘၣ်နီၤ, ဒီးဘၣ်ဖုဝဲယဲန့ၣ်န့ၣ် ဘၣ် manager director ဝဲန့ၣ်န့ၣ် တသ့ဆံးဘၣ်ဘၣ်နီၤ, ဘၣ်ဆၣ်လၢအဘိမဲာ်ညါန့ၣ်န့ၣ် အဝဲတဲဒၣ်မုာ်မုာ်လီၤ. မ့ၢ်ဒ်န့ၣ်န့ၣ် ယဃုကွၢ်စ့ ယဲၢ်ကလီၢ်, ဆောင်ထား ပေါ့နော်. ယဲန့ၣ် ယမၤမနုၤမးတသ့ဧိၤ, ဒီးစမီဟဲက့ၤလီၤ, ယဟဲကၠီၤဒီးတၢ်ထုကဖၣ်, ယကၠီၤဒီးတၢ်ထုကဖၣ်ဒီးပဘါထုကဖၣ်, ဘၣ်ဆၣ်ဒီးယသးညါတမံၤဧိၤနီၤ, ယဲန့ၣ်န့ၣ် ယ idea တမံၤဧိၤလီၤ, ပဘါယွၤဒီပုၢ်ဝဲၢ်ဝံၤဒၣ်ဒီး ပှၤထံၣ်လၢာ်, ယဟဲထီၣ်လၢတၢ်ဖီခိၣ်အံၤ, ယဘါယွၤတဂၤလီၤ, ဖဲန့ၣ်ကလကၤတၢ်ဆံၣ်သူအီၤ ယတပျံၤတၢ်အီၤ ဖဲဒ်ယပျံၤတၢ်မ့ၢ်နီၤ, ယပျံၤတၢ်မနုၤလဲၣ်န့ၣ်န့ၣ်, ပှၤသံတဂၤဝံၤတဂၤဝံၤဒီး ယမ့ၢ်အဃိသတးယပျံၤတၢ် ယဟဲထီၣ်တဘ့ၣ် ယဘါလၢတဖၣ်လၢ်, အန့ၣ်ယဟဲထီၣ်ဘါယွၤ, ဘါယွၤတုၤ ယစိတ်ကြိုက် မ့ၢ်နီၤ, တခါတခါဒီးလၢယဖိအဂီၢ်, ကယံာ်တလါမ့ၢ်နီၤ, ကယံာ်တလါညါ, ဘၣ်ဆၣ်ယဘါလီၤ, ယမၤအဂၤတဘၣ်အီၤ, ဒီးလၢစးကါဝဲန့ၣ်န့ၣ် စမီန့ၣ်န့ၣ် ဟဲက့ၤတဲအမိၢ်, ဃုတဃာ်စ့ယဲၢ်ကလီၢ်, အ့ၣ်ဘီ မ့ၢ်တသ့တဘၣ်န့ၣ် ပဖိဒိၣ်ပတဒ်လီၤဃိာ် ပဘၣ်ဃုသတမံၤလၢ ဒီးပတဲလီၤပသးဝံၤဒ်န့ၣ်, လၢခံတခါန့ၣ် ပဃုတိၢ်ယဲၢ်ကလီၢ်နီၤ, လၢပအိၣ်ဒုးအိၣ်တၢ်ဆၢတမှဲၤလီၤ, ပဃ့လိာ်တဃာ် ပဒိၣ်မုၣ်တဂၤအတိၢ်, ယတဲယမ့ၢ်ဘၣ်ဟ့ၣ်တိၢ်န့ၣ် ယကဘၣ်လီၤက့ၤ, ယမ့ၢ်တဘၣ်ဟ့ၣ်တိၢ်တိၢ်ဝဲန့ၣ်န့ၣ် တဟါညါယကဟဲဆ့ၣ်နၤလီၤ. ဆိုတော့ လၢခံကကွၢ်တနွံ ပကတဲန့ၣ်မးယဲၢ်ဆ့န့ၣ်နီၤ, ပလဲၤဒီဖိမိၢ်ခံဂၤအဘိတပာ်လၢၤ အဘိန့ၣ်န့ၣ် လဲၤန့ၢ်ဘၣ်ဝံၤဘၣ်နီၤ ပကတဲ ဒီးပလဲၤလီၤ, ပလဲၤဒီးတၢ်ဘူၣ်ဘၣ်ယဲန့ၣ်ကွၢ်ယမဲာ်ဒီး ခင်ဗျားဘာလုပ်တာလဲ, ယတဲယၤန့ၣ် ယမၤတၢ်ကၠိသရၣ်မုၣ်လီၤ, ဘယ်ကျောင်းမှာလဲ, ယတဲအါထးကတ့ၢ်ဘၣ်မ့ၢ်နီၤ, အဝဲကွၢ်ယၤဒုး ကကွၢ်ယမဲာ်သု ကမ့ၢ် မဲာ်တၢ်လၢ အဖီၣ်ယၤမ့ၢ် မဲာ်ဒ်လဲၣ်တဲတဘၣ်မ့ၢ်နီၤ ပတသ့ၣ်ညါ, အဝဲတဲဒီး အဲ ဆိုလို့ရှိရင်တဲ့ ပကွၢ်သုဒီဖိမိၢ်ဆံးကလဲာ်မ့ၢ်နီၤ ရိုးသားတယ်တဲ့ ရိုးသားတဲ့ပုံဖြစ်တယ်တဲ့, သုတလီဝဲဒၣ်န့ၣ်သးနၤ ဘၣ်ဆၣ်ဒီးတၢ်ဂ့ၢ်ပှၤတီၢ်လၢရူလံတဲ့, ဆိုတော့ တီၢ်ဒီးန့ၣ် ဒီးတဲထွဲက့ၤပှၤ မ့ၢ်က့ၤခဲတခါအံၤန့ၣ် 7 မံၤအံၤမး တၢ်ကတဲပရၢပှၤတဲ့, ဘၣ်ဆၣ်ဆီနုာ်ဃာ် ယဲၢ်ကလီၢ်တဘၣ်ဆီလၢာ်လံ ယဲၢ်ကလီၢ် သၢကလီၢ်နီၤ သၢကလီၢ်လိၤလိၤမဲာ်မဲာ် သုမ့ၢ်ဟဲလၢခံတဘျီန့ၣ်တဲ့ ဟဲစိာ်ဃုာ်တဲ့, ဒီးအဝဲတဲပှၤန့ၣ် အဆၢကတီၢ်ဘၣ်လၢအသီဒုတဘၣ်ဘၣ်, အဝဲဆဲးလီၤ phone န့ၣ်လၢပအိၣ်ဘၣ်နီၤ, တဲဝဲဒၣ် လာစရာမလိုတော့ဘူးတဲ့, ပိုက်ဆံလည်းပေးစရာမလိုဘူးတဲ့, အင်္ဂါကြီးအကောင်းဆုံးလုပ်ဆောင်ပေးတယ်တဲ့, ဝဲန့ၣ် ပသူၣ်ခုသးခုဘၣ်နီၤ, ပသူၣ်ခုသးခု သူၣ်မံသးမုာ်စ့ၢ် ပဖိလုၢ်ချ့ပတဟ့ၣ်ဘၣ်တိၢ်ဘၣ်နီၤ, ပဒီဖိဆံးပလဲၤလၢယိဒယားစ့, လဲၤလၢယိဒယားစ့ဒီး phone န့ၣ် ဟဲလၢယိဒယားစ့အကျဲဘၣ်နီၤ, လၢပလဲၤန့ၣ် phone ဟဲလၢသး, ပသးခုသးခုဒီး ယတဲစမီန့ၣ် ဟဲ နဘူၣ်ဘၣ်, စုငွေလေးတွေရှိတယ်, မ့ၢ်ခံကလီၢ်သၢကလီၢ်, ထံကဘၣ်တၢ်ဘူၣ်ဘၣ်ယံၤအီၤလိာ် ပြန်ထုတ်လို့ရမလား ဘၣ်နီၤ, နဘူၣ်မးအတၢ်ကမၣ်တအိၣ်န့ၣ်, ဒီး တၢ်ဘူၣ်ဘၣ်ယံၤပဆၢ phone အဝဲတဲဒၣ် မင်းတို့တွေ 5 သိန်းတောင်လွတ်အောင်ကျွတ်အောင်လုပ်ပေးထားတယ်, ဒီစုငွေလေးနည်းနည်းကိုလိုချင်သေးလား ဘၣ်နီၤ, ပတဲတၢ်မနုၤဘၣ်တဘၣ်လဲၣ်, ဒီးပဟဲက့ၤစၢ်န့ၣ်လီၤ ပအိၣ်ဒ်န့ၣ်လီၤ, ပအိၣ်ဒ်န့ၣ်ဒီး ပကတဲတမးလၢဝံၤဘၣ်နီၤ, ဝံၤဝဲအဃိန့ၣ် တမ့ၢ်လၢပဘျုးပဖှိၣ်ပတၢ်ဂ့ၤဘၣ်, ကစၢ်ယွၤန့ၣ်ထံၣ်တၢ်မ့ၢ်တၢ်တီ, ဒီးတၢ်ကဘျံးကဘျၣ်န့ၣ်တကဲဘၣ်အဃိန့ၣ်န့ၣ် လၢတၢ်မ့ၢ်တၢ်တီ, လၢမိၢ်ပၢ်သရၣ်သမါအတၢ်ထုကဖၣ်, ဒီးပဝဲပတံၤဖိဃီဖိအတၢ်ထုကဖၣ်, ဒီးယတံၤသကိးသ့ၣ်တဖၣ် ယထံၣ်တၢ်န့ၣ် ယတဲဘၣ်ဘၣ်နီၤ, တၢ်လၢယၤန့ၣ် ယစိာ်မူဒ်န့ၣ်, ယလဲၤထီၣ်လံာ်စီဆှံကၠိဒီး ယတဲဘၣ် အဘိသရၣ်ဒိၣ်ကျၢၤတီလီၤ, ဘိသရၣ်ဒိၣ်ကျၢၤတီ ထုကဖၣ်လီၤ, လၢလံာ်စီဆှံသရၣ်မုၣ်လၢအသိၣ်လိပှၤလၢအဘူးဘူးတံၢ်တံၢ်ဒီးပှၤဒီး ယတဲဘၣ်တၢ်ထုကဖၣ်လီၤ. ဖဲန့ၣ်သရၣ်ခံဒံထီအိၣ်ဒံး, ယတဲဘၣ်စ့ၢ်ကီးသရၣ်ခံဒံထီလီၤ. ယတဲဘၣ်တၢ်ထုကဖၣ် စိာ်ဆှၢပှၤအဃိန့ၣ် ပတလီၤဘၣ်က့ၤ ပဒ့ၣ်ကမၣ်လၢၤဘၣ်, ပသးခုလီၤ. ပအိၣ်လၢဆံ ပအိၣ် 10 လါဘျဲၣ်ဘၣ်နီၤ, ဖဲန့ၣ်ပခီၣ်တၢ်ဒိးစဲး ပှၤအတီၢ် 10 လၢ state ဝါ, ဖဲန့ၣ်ဒီးယသကိးမုၣ်ဆဲး phone ဆၣ်ဂ့ၤဒိၣ်အံၤ နသးလၢစုငွေလာထုတ်ပါတဲ့, တဲန့ၣ်ဒီး ယသးခုလီၤဘၣ်နီၤ, မရှိတဲ့အထဲကပေါ့နော်, ကောက်ရိုးတမျင်လည်းမ့ၢ်တၢ်ဂံၢ်တၢ်ဘါလီၤ ဆိုတော့ ယဲယတဲစမီဒီးလၢခံ ပမၢဖိခွါလဲၤဆှၢဘၣ်နီၤ, အဝဲကဘၣ်လဲၤဆှၢက့ၤဝဲဒီး အဝဲလဲၤဆှၢဝဲဒီး ဟဲက့ၤန့ၢ်ဘၣ်က့ၤအစုငွေ, ဒီးပဃ့က့ၤတၢ်ပျဲဘၣ်နီၤ, လၢဖိခွါတဂၤအံၤ အတၢ်သရူးကမၣ်တအိၣ်ဘၣ်, တဆဲးမၤတၢ်မၤဖဲအံၤဘၣ်, ပဃုတၢ်မၤအဂၤလီၤန့ၣ်, ပတဲတမး ထောက်ခံစာ ဘၣ်နီၤ, အံၤန့ၣ် ထောက်ခံစာ လီၤ. ဆိကမိၣ်က့ၤ ကစၢ်ယွၤမၤတၢ်န့ၣ်အိၣ်အါမးလီၤဘၣ်နီၤ, အဝဲန့ၣ်တဂီၤအံၤလၢတၢ်လၢအဟဲထီၣ်လၢယသးပူၤန့ၣ် ယတဲပျးသု, ပှၤလၢအနၢ်ဟူဘူးသ့ၣ်တဖၣ်ဒုးပအိၣ်ဘၣ်နီၤ, ပှၤလၢတနၢ်ဟူဖိမုၣ်ဖိခွါထံဖိသ့ၣ်တဖၣ်ဒုးဒီး တၢ်လဲၤခီဖဲန့ၣ် အဖံအဲၣ်ဒိးတဲလၢ မ့တမ့ၢ်ဘၣ်လၢတၢ်ထုကဖၣ်စိာ်ဆှၢပှၤ, မ့တမ့ၢ်ဘၣ်လၢပတၢ်နာ်ကစၢ်ယွၤ, တမူလၢတၢ်ထုကဖၣ်ဒုး တၢ်ကကိးမနုၤယဲၢ်ကလီၢ်ဒုး အ့စ့လီၤလီၤ, နဖိလၢအတၢ်မၤကပျုာ်လီၤ, ဘၣ်သ့ၣ်သ့ၣ်န့ၣ်ကလီၤဃိာ်လီၤ. စးဒီးတၢ်ထုကဖၣ်စိာ်ဆှၢပှၤလီၤ. စံးဘျုးဘၣ်က့ၤကစၢ်ယွၤ, စံးဘျုးဘၣ်က့ၤအဘိ Fred ပၢလၢ်မ့ၢ်နီၤ. အဝဲန့ၣ်ကွၢ်ထွဲယၤ, ဒ်ယမ့ၢ်မုၣ်ကမဲတဂၤအသိးန့ၣ်န့ၣ် ပာ်ဒ်အဖိမုၣ်တဂၤအသိးလီၤ. ဒီးပမၤသကိးဘၣ်တၢ်လၢမီၣ်လမၠဲၣ်ဖးအါ တၢ်ဘူၣ်တၢ်ဘါ တၢ်ရဲၣ်တၢ်ကျဲၤသ့ၣ်တဖၣ်အဃိန့ၣ် အဝဲကဲပၢ် ယဲယကဲအဖိမုၣ်မ့ၢ်နီၤ. ဒ်န့ၣ်စ့ၢ် ကစၢ်ယွၤ ကတဲာ်ကတီၤက့ၤတၢ်အဂ့ၤကတၢၢ်လၢပဂီၢ်န့ၣ်လီၤ. တၢ်ထုကဖၣ်စိာ်ဆှၢပှၤလီၤ. တနံၤညါအံၤန့ၣ်မ့ၢ်ဖိသၣ်သ့ၣ်တဖၣ်တၢ်ထုကဖၣ်, ဖိသၣ်ဂ့ၤ သးပှၢ်ဂ့ၤ မိၢ်ပၢ်သရၣ်သမါသ့ၣ်တဖၣ်ဂ့ၤန့ၣ် ပကဘၣ်မူလၢတၢ်ထုကဖၣ်လီၤ. အဂ့ၢ်ဒ်အံၤ, မုၣ်ကီၤလံၢ်လူၤဃုခွဲးကွၢ်ဘၣ်လၢကျဲအဘိလၢကယူၢ်လီၤပှၤ, နာ်သက့န့ၣ်န့ၣ် ခီဖျိလၢတၢ်ထုကဖၣ်ဂၢၤဃာ်ပှၤန့ၣ် ကဟဲဒ်လဲၣ်ဒ်လဲၣ်သနာ်က့န့ၣ်န့ၣ် လ့ၤဘ့ၣ်အဃိန့ၣ် ကအိၣ်ထီၣ်က့ၤလၢပဂီၢ်လီၤ. ဒီးပစံးဘျုးကစၢ်ယွၤ, အဲၣ်ဒိးတဲစ့ၢ်ကီးဖိမုၣ်ဖိခွါဖိသ့ၣ်တဖၣ်မ့ၢ်နီၤ, သရၣ်မုၣ်မိၢ်ပၢ်သ့ၣ်တဖၣ်ဒုးကထုကဖၣ်တၢ်လီၤ. တုၤဝဲလၢသုမ့ၢ် ဖိမုၣ်ဖိခွါဖိသ့ၣ်တဖၣ်ဒိၣ်ထီၣ်အံၤန့ၣ် ဖံအဲၣ်ဒိးလၢသုကမူလၢတၢ်ထုကဖၣ်, တၢ်ထုကဖၣ်ကဒုးမူပှၤ ကစိာ်ဆှၢပှၤ, ပကဘါထုကဖၣ်, ဒ်အမ့ၢ်ဖိသၣ်တၢ်ထုကဖၣ်န့ၣ် တမ့ၢ်ထဲလၢတသီအံၤဘၣ်, ကိးဆၢကိးကတီၢ်ဒဲးန့ၣ် ပတၢ်ရ့ဒီးကစၢ်ယွၤန့ၣ် ပရ့လၢတၢ်ဘူၣ်တၢ်ဘါသ့, ပရ့လၢတၢ်ဖးအကလုၢ်ကထါသ့, ပရ့လၢတၢ်ထုကဖၣ်သ့လီၤ. တၢ်ထုကဖၣ်မ့ၢ်တၢ်အကါဒိၣ်လၢပဝဲသ့ၣ်တဖၣ်အဂီၢ်န့ၣ်လီၤ. ဝံယံးရမံယၤ 33 အဆၢဖိ 3 န့ၣ် တဲဘၣ်ပှၤဒ်လဲၣ်, ကိးထီၣ်ယၤတက့ၢ်, ဒီးယကစံးဆၢနၤ, ဒီးယကဒုးနဲၣ်နၤလၢတၢ်အဒိၣ်အထီ, ဒီးတၢ်လီၤလးတဖၣ် လၢနတသ့ၣ်ညါဘၣ်န့ၣ်လီၤ. အဃိဒီးပကဘၣ်ကိးထီၣ်ယွၤလီၤ. ဆၢကတီၢ်ခဲအံၤစ့ၢ်ကီးန့ၣ် ပထံပကီၢ်တဘ့ၣ်အံၤ တမုၢ်တလၤ ပကိးထီၣ်တၢ်ထုကဖၣ်လဲၤကိးလီၤနီၤ. တဂၤတဂၤန့ၣ် ကထုကဖၣ်လၢအဟံၣ် ကထုကဖၣ်လၢတၢ်ဘါ ကထုကဖၣ် ဒ်တၢ်သးအိၣ်အသိးန့ၣ် ကဘါလီၤ. ဘၣ်ဆၣ်ဒီးတၢ်လဲလိာ်သးတခါတမၤအသးဒံးဘၣ်နီၤ. အဃိန့ၣ်န့ၣ် အခိၣ်ကိးအနၢ်ကိးဒံး အဲၣ်ဒိးဟ့ၣ်ဂံၢ်ဘါပကလိၣ်ဒံးလၢ အစးရှောင်ဆုတောင်းဒံးယၤတဲတဘၣ်ဝဲနီၤ. ပဝဲပအရံသရၣ်မုၣ်သ့ၣ်တဖၣ်ဒုးတလါတဘျီပမၤလီၤ. မ့မ့ၢ်လၢတၢ်ဆၢကတီၢ်ဝဲန့ၣ် ပအီၣ်ပဆၣ်လီၤ. မ့ၢ်တၢ်ဆါအိၣ်လၢပှၤအဃိသတး အစၢ်စါဘံစ့သး အစၢ်စါဘံစ့ ပဘၣ်လၢပကသံဝဲဒၣ်တဘၣ်နီၤ. ပတၢ်ထုကဖၣ်ပတမၤအီၤနီၤ. ပအီၣ်ထဲပဆၣ်ပတဟ့ၣ်တၢ်ဆၢကတီၢ်ဧၢနီၤ. အဃိန့ၣ်န့ၣ် ပသ့ၣ်ညါလီၤဘၣ်နီၤ, လၢသူၣ်လၢသးန့ၣ် တၢ်ထုကဖၣ်မ့ၢ်ကသံၣ်ကသီလၢပဂီၢ်သ့ၣ်တဖၣ်လီၤ. ပကကိးထီၣ်ကစၢ်ယွၤ, ဖိမုၣ်ဖိခွါသ့ၣ်တဖၣ်စ့ၢ်ကီးန့ၣ် မၤအါထီၣ်တၢ်ထုကဖၣ်. အဂ့ၢ်ဒ်အံၤ, ပထံပကီၢ်အံၤန့ၣ် တၢ်လိၣ်အါမးလၢတၢ်ပၢတၢ်ပြး တၢ်ပှ့ၤဒိၣ်ကလံၤဒိၣ်နီၤ, တၢ်ကီတၢ်ခဲသ့ၣ်တဖၣ်အိၣ်အါမးန့ၣ်လီၤ. အဃိဒီးပဘၣ်ယိၣ်တၢ်လီၤ. ပမ့ၢ်ဘၣ်ယိၣ်န့ၣ် ပဘၣ်တဲကစၢ်ယွၤန့ၣ်လီၤ. အဃိဒီး ထါစံးထီၣ်ပတြၢၤ 46 န့ၣ် ပရူးဘၣ်ကိးဂၤဒဲးနီၤ ပသ့ၣ်ညါလီၤ. ယွၤမ့ၢ်ပတၢ်ပူၤဖျဲးအလီၢ်ဒီးပဂံၢ်ပဘါလီၤ. လၢတၢ်မၤကိၢ်မၤဂီၤန့ၣ် ပှၤထံၣ်န့ၢ်အီၤလၢတၢ်မၤစၢၤလီၤဆီဒၣ်တၢ်လီၤ. အဃိဒီး ကစၢ်ယွၤမ့ၢ်ပဂံၢ်ပဘါပတၢ်ပူၤဖျဲးအလီၢ်လီၤ. မ်ပကသန့ၤသးလၢကစၢ်ယွၤ လၢဘူၣ်ထီၣ်ဘါထီၣ်အီၤ, ပန့ၢ်ဘၣ်တၢ်ပျဲလၢတၢ်သဘျ့နီၤ. လံာ်စီဆှံပန့ၢ်ဘၣ်အါအါဂီၢ်ဂီၢ် တဂၤတဘ့ၣ်တဂၤတဘ့ၣ်, လံာ်စီဆှံလၢဆူညါအိၣ်ပူၤတခၢၣ်လီၤအသးလီၤ. မ့ၢ်ဘၣ်တဲ ပကအိၣ်ဒၣ် 13 သီ လံာ်စီဆှံန့ၣ် ဘၣ်သန့ၤကအိၣ်ယဲၢ်ဘ့ၣ်ဃုဘ့ၣ်ညါ, လၢအိၣ်ဒီးပှၤလၢအပူၤကွံာ်အိၣ်, ပမၤန့ၢ်အါထီၣ်သ့ၣ်တဖၣ်အိၣ်လီၤ. အဃိဒီးလၢတၢ်ဖးယွၤအကလုၢ်ကထါစ့ၢ်ကီးန့ၣ် ပကဘၣ်မၤလီၤ. အဖံတဲဒ်န့ၣ်န့ၣ် တမ့ၢ်အဖံလၢပှဲၤဘၣ်. ခဲပဖးလံာ်တသ့ကဲ ပမဲာ်ချံလၢတပကွၢ်န့ၣ် ဝါတတး, နာ်သက့န့ၣ်န့ၣ် သုဝဲဖိသၣ်သ့ၣ် သုမဲာ်ချံဂ့ၤ, ဖဲအဆၢကတီၢ်ခဲအံၤန့ၣ် ဖးအီၤအါအါ အထူးသဖြင့်န့ၣ် စံးထီၣ်ပတြၢၤကတိၤဒိန့ၣ်န့ၣ် မ့ၢ်တၢ်ဂံၢ်တၢ်ဘါလၢပဝဲကိးဂၤဒဲးအဂီၢ်လီၤ. ပကရ့လိာ်ပသးဒီးကစၢ်ယွၤ လၢပတၢ်အိၣ်မူဆူညါ, မူအါထီၣ်လၢတၢ်ထုကဖၣ်, မူအါထီၣ်လၢတၢ်စံးဘျုးယွၤန့ၣ် မ့ၢ်တၢ်ဟ့ၣ်ဂံၢ်ဘါလၢမုၢ်ဟါနၣ်ရံၣ်န့ၣ်လီၤ. မ်ကစၢ်ယွၤကဆိၣ်ဂ့ၤဘၣ်သုဖိဒံဖိနီၢ်ဂၤဒဲး, ပကမ့ၢ်ပှၤသ့ၣ်တဖၣ်လၢအရ့ဒီးကစၢ်ယွၤ ဟ့ၣ်တၢ်ဆၢကတီၢ်အါန့ၢ်အလီၢ်န့ၣ်, ပဆၢဂ့ၤဆၢဝါဒီးဟ့ၣ်ဂံၢ်ဘါလိာ်ပသးလၢဆၢကတီၢ်ခဲအံၤန့ၣ်လီၤ. တၢ်ဘျုးဒိၣ်မး.